ကဲ ဒီပုၢ်ဝဲၢ်နီၤ တဟါညါဒုး နံၤလၢဂ့ၤ ဟါလၢဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲးနီၤ, တၢ်လၢတဟါညါပတိလိာ်သးသၢဂၤန့ၣ် ပကဟဲတဲတၢ်ဂ့ၢ်တၢ်ကျိၤဘၣ်ဃးလၢဝဲဒၣ် ယုၢ်အဂ့ၢ်နီၤ, ယုၢ်ဂီၢ်ဒီး ဘၣ်ဃးလၢယုၢ်အဂ့ၢ်န့ၣ် အဝဲဒၣ် ပကတဲဒီးသၢဂၤန့ၣ် မ့ၢ်မတၤတဂၤသ့ၣ်ညါဝဲဒ်အံၤဒ်န့ၣ်လဲၣ် အဝဲဂၤဒုးတချုးကါအံၤ ဒုးအဝဲတချုးကါန့ၣ် ကဲ ယကဟ့ၣ်လၢ စီၤနိကဲန့ၣ် ကတဲ စးထီၣ် ဒီပုၢ်ဝဲၢ်ဧၢနီၤ ယဲဒၣ်ဒီး ယဒ်သိးယတဲထိၣ်အဂ့ၢ် ဂုၢ်အဂ့ၢ်မ့ၢ်ဂ့ၤန့ၣ် မ့တမ့ၢ်တၢ်လၢအအိၣ်လၢတီၤပျၢ်ဒ့အဟီၣ်ကဝီၤဘၣ်န့ၣ် ယတဲတဘူၣ်ဘၣ်. ခဲကီးဘၣ်သ့ၣ်သ့ၣ် ယတၢ်လဲၤခီဖျိတအိၣ်ဘၣ်သ့ၣ်သ့ၣ်ဒီး နာ်က့ခီဒီး ကမူၤကမၣ်ဘၣ် အိၣ်ထီၣ်သးသ့ၣ်နီၤ, ကမၤညီလၢ ကၠီသ့ၣ်ခံသ့ၣ်ညါ ကၠီဒံၣ်နိသ့ၣ်ညါ ကၠီဘီသ့ၣ်ညါ မ့ၢ်တၢ်ဝံၤလီၤ မ့ၢ်ဧါ. န့ၣ်တၢ်လၢယကတဲ ယုၢ်န့ၣ် ဆိလၢယုၢ်လၢအညၣ်ဝံၣ် ဒီးအ့ၣ်ခါဝံၣ် လၢပအီၣ်ညီနုၢ်အီၤလၢ ပတဲယၤလဲၣ် ပှၤအါဂၤအီၣ်ဝဲဝံၣ်, တၢ်တခါန့ၣ် ယုၢ်ခိနီၣ်ဂံၢ်တၢလီၤ. ယုၢ်ခိန့ၣ်အိၣ်ဒီးခံမျိုးဒီး ကၠီသ့ၣ်ခံ ယုၢ်ခိလၢတမျိုးန့ၣ် မၤသးအ့ၣ်ခါအီၣ်တဝံၣ်ဘၣ်, အကပုာ်စဲးဖိ, အနီၢ်ဖးဒိၣ်, ခံခါတခါန့ၣ် ယုၢ်ခိဘီ, မ့ၢ်ယုၢ်ခိဘီဒီး နဃိဝံၤဒီး နမူမၤသးတဘၣ်အၢဘၣ်သီဘၣ်. ယုၢ်ခိဘီန့ၣ် အတ့အကသွံန့ၣ် လၢသ့ၣ်ခံ, အိၣ်တပူၤဂ့ၤပူၤဂ့ၤနာ်က့န့ၣ် တနၢဟီၣ်ခိၣ်ဘၣ်. မ့မ့ၢ်ယုၢ်ခိလၢန့ၣ် အိၣ်လၢလ့ပူၤလၢပူၤ, မၤသးနၢသုတစဲးဖိ, အနၢသုနၢအုတစဲးဖိ, အဝဲန့ၣ်တၢ်လၢအဲၣ်ဒိးဒုးသ့ၣ်ညါ ဂိၤမီၢ်တကိးဒီပုၢ်ဒီဝဲၢ်နီၤ အဝဲယအီၣ်ဘၣ်, အဃိမ့ၢ်န့ၣ် ယတဲဘူၣ်, ကၠီသ့ၣ်ခံဒီးခီဖျိဘၣ်ယဲ မ့ၢ်ကၠီဘီန့ၣ် ပှၤမုၣ်ကနီၤမ့ၢ်ဟ့ၣ်အီၣ်ဒီး ကအီၣ်ဘၣ်ဘျီယၤ, မ့မ့ၢ်မုၣ်ကနီၤဟ့ၣ်အီၣ်ယအီၣ်လၢပျီလီၤ, ပျီလီၤ, ယုၢ်ဃူနာ်က့နီၤ, ယတဲလီၤဘၣ်, ယုၢ်နၢခံပူၤနာ်က့အီၣ်ခဲလၢာ်လီၤ, လဲၤဆူမဲာ်ညါန့ၣ် ယုၢ်ဂီၤ, တၢ်လၢယုၢ်ဂီၤန့ၣ် အအိၣ်တဘျုးကလုာ်နီၤ အိၣ်ဝဲဒၣ်ယုၢ်ဂီၤ နတဲယၤလဲၣ် ယုၢ်ဂီၤတၢ်ပူၤဧါ, ယုၢ်ဂီၤတၢ်ပူၤ, ယုၢ်ဂီၤတၢ်ပူၤ, ယုၢ်ဂီၤဘိၣ်သွံ, ယုၢ်ဂီၤသ့ၣ်လၣ်, တၢ်သၢမျိုးန့ၣ် ဒီပုၢ်ဝဲၢ်ဧၢ အ့ၣ်ခၣ်ဝံၣ်ကိးမျိုးဒဲး, မ့မ့ၢ်ယုၢ်ခိန့ၣ် ယဲယန့ၢ်အီၤန့ၣ် ယတအီၣ်အ့ၣ်ခၣ်ဘၣ်, ဘၣ်မနုၤအ့ၣ်ခၣ်န့ၣ် အါတက့ၢ်အိၣ်ဒီးဃၣ်ယံၤနီၤ, မ့မ့ၢ်ယုၢ်ဂီၤသၢကလုာ်န့ၣ် အ့ၣ်ခၣ်န့ၣ် နဖီန့ၣ် ဘၣ်ဘျီဖီလံၣ်အ့ၣ်ခၣ်ဒီး အတခၣ်, ခီလီၤဒီးယုၢ်ဂီၤအ့ၣ်ခၣ်ဝံၣ်ထီၣ်ဖးဒိၣ် ဒီပုၢ်ဝဲၢ်နီၤ, အဝဲန့ၣ် camera ဆဲးမဲာ်နီၤ, လၢဆူမဲာ်ညါတခါန့ၣ် ယုၢ်ဃူ, ကၠီသ့ၣ်ခံသ့ၣ်ညါ ယုၢ်ဃူအိၣ်ပှဲၤကလုာ်လဲၣ်, ယုၢ်ဃူန့ၣ် ယသ့ၣ်ညါအိၣ်ခံကလုာ်လီၤယဲ, လၢယသ့ၣ်ညါန့ၣ် အကိးဒၣ်ယုၢ်ဃူဘီခၣ်, အဝဲဒၣ်ယုၢ်ဃူထံ, ယသ့ၣ်ညါခံမံၤလီၤ. တၢ်လၢယုၢ်ဃူထံန့ၣ် ပှၤဒိၣ်န့ၣ် အမ့ၢ်တၢ်မ့ၢ်န့ၣ် အနၢတဘၣ်ပူၤဘၣ်ကျဲဘၣ် လၢအတဝံၣ်ဘၣ်, လါတူၢ်န့ၣ်မ့ၢ်ကွၢ်ဒီး အတလီၤအီၣ်လီၤအီဒိၣ်ဒိၣ်ဘၣ်, ပှၤဒိၣ်န့ၣ် ပှၤလၢအီၣ်မုာ်ဒိၣ်အီၤ ယဲဒၣ်နါစိၤအီၣ်ကျီဘၣ်, နာ်က့ဘၣ် ပှၤမုၢ်မ့ၢ်ဒုးအီၣ်နကၠီဘီ ကၠီဘီအီၣ်ကျဲ, အကၠီဘီကျဲဖျီန့ၣ်, အခံပူၤနၢမးအီၤဒီး, မ့ၢ်တၢ်ခံပူၤနၢလၢဘၣ်လၢပှၤဘၣ်ဝဲဒၣ်, ယုၢ်ဃူန့ၣ် တဲတဲန့ၣ် ပှၤအါဂၤဒီးအီၣ်ဝံၤ ယမ့ၢ်ကၣ်ဃ့န့ၣ်အီၣ်ဝံၤမး, မ့မ့ၢ်ဖီသံသိအီၣ်ဒီးမၤသးအနၢဆူၣ်တစဲးဖိ, ဒီးအနၢသူၣ်ယဲယုၢ်ဃူန့ၣ်, ဘၣ်ကၠီလိာ်သးရူရရ, ပမၤဘုခ့ ဘၣ်န့ၣ်န့ၣ်န့ၣ် ပတလိၣ်ခးဒီးကွၢ်ဒီး ပလူၤယီၢ်ထူက့ၤယဲန့ၣ် အါတလၢန့ၣ်, အါတလၢ, ပမၤရူရရူရရူရဒ်န့ၣ်, တၢ်တခါန့ၣ် ပတဲလိၤလိၤ ပှၤတစဲးအီၣ်ဝဲပသံဘၣ်, မ့မ့ၢ်လၢတၢ်လီၢ်လၢတအိၣ်ဘၣ်န့ၣ် ပှၤတနီၤလဲၤဆါဝဲပှၤပှ့ၤအီၣ်ကဲနီၤ, ဒ်သိးလၢတၢ်ဖီလာ်န့ၣ်, တကံလိတပီတပီဘျဲၣ်ဘၣ်ပှ့ၤနီၤ, ဝဲ ဆူမဲာ်ညါတမံၤနီၤ လၢယကတဲဖဲလၢယသ့ၣ်ညါန့ၣ်, ယုၢ်သူၣ်, ယုၢ်သူၣ်, အဝဲယုၢ်သူၣ်တကလုာ်န့ၣ် အနီၢ်ဆံးဆံးလီၤ ကထံစုမုၢ်ဒိၣ်နီၢ်စုမုၢ်တစဲးဝဲန့ၣ်, ဒီပုၢ်ဝဲၢ်ဧၢ နအီၣ်ဘၣ်ပျးဝဲနကၣ်အီၤန့ၣ်, အပာ်ဝံၣ်သိနၢမူ ဒီပုၢ်ဝဲၢ် ဆူမဲာ်ညါတခါဒီး ပသၢဂၤဒုး ဆိကမိၣ်ပကျ့လီၤခိၣ်နူာ်ဒုး ကယဲၢ်ယုၢ်ဒုး, အဝဲဒၣ်ပတသ့ၣ်ညါဒိၣ်ဘၣ်ဒုးသ့ၣ်ညါဆံးမး, နာ်က့ဒီး ပမၢလီၤဒီပုၢ်ဝဲၢ်လၢ ယုၢ်လၢကစၢၢ်ကျါ ပမ့ၢ်တသ့ၣ်ညါဘၣ်ဒီး comment တဲဘၣ်ပှၤလၢယုၢ်န့ၣ်ခါန့ၣ် နသုတသ့ၣ်ညါအီၤ ဘၣ်မနုၤလီၤ နတတဲန့ၣ်, comment လၢ သုသ့ၣ်ညါအါနီၢ်ပှၤဒံးဒံးဧါ, ဝဲပသ့ၣ်ညါပှဲၤအံၤဒီးပတဲပှဲၤအံၤ, လၢမဲာ်ညါလၢအညၣ်ဝံၣ်ကတၢၢ်တမံၤန့ၣ် နသ့ၣ်ညါယုၢ်တခါန့ၣ် ယုၢ်န့ၣ် လဲၤဂၤမဲာ်ညါညၣ်ဝံၣ်ကတၢၢ်န့ၣ် ဝံၣ်နီၢ်မ့ၢ်ယုၢ်ခိၣ်ယုၢ်ဂီၤယုၢ်မတၤဒ်လဲၣ်ခဲလၢာ်ယဆိကမိၣ်ဒီး အကန့ၢ်တလ့ၤထ့န့ၣ် အလီၤတံၢ်ကၠီသ့ၣ်ခံ, အဝဲန့ၣ် တလ့ၤထ့န့ၣ် ပလဲၤဒိးအီၣ်အူညါ, အမိၢ်ပှၢ်န့ၣ် ထ့သိးယုၢ်ဂီၤဖိတဒုလီၤ, ဘၣ်ဆၣ်အမဲာ်တအိၣ်ဘၣ်, အမဲာ်အိၣ်တကုာ်ဖိကဲလီၤ, နာ်က့န့ၣ် အပှၤတဝဲန့ၣ် အညၣ်ဒီးဝံၣ်နီၢ်မ့ၢ်ယုၢ်ဂၤခဲလၢာ်, ဝဲန့ၣ်ယအီၣ်ဘၣ်မး ယဒိးအီၣ်ဘၣ်, အဝဲ ပတဲယၤလဲၣ်အူလၢနီၢ်ဆံးခါနီၤ, ဆူ ဆူမဲာ်ညါတမံၤန့ၣ် နါသံယွဲ ထံၣ်ဘၣ်ဘျီ နါသံယွဲန့ၣ်ထံၣ်ဘၣ်တၢ်မဲာ် ကဲယုၢ်တကလုာ်, ယုၢ်တကလုာ်, တၢ်လၢနါသံယွဲန့ၣ် မ့ၢ်တဲသၣ်မဲာ်ညါမးတအီၣ်ဝဲ, ပှၤတအီၣ်ဘၣ်, အနၢတမုာ်ဘၣ်, သၣ်မဲာ်ညါတအီၣ်ယဲဘၣ် အ့ၣ်သံယွဲန့ၣ်, အ့ၣ်သံတအီၣ်ဘၣ်, ပှၤတဒူၣ်န့ၣ် ပအီၣ်လၢထံကျါ, ပှၤဃုအီၣ်ညၣ်, ယုၢ်ဘၣ်တဲဝဲဒၣ် လီၤလၢထံဒီး ကီၢ်သးထံန့ၣ် ထီၣ်လၢခိဒီး အိၣ်မူသ့, နဒိးစၢ်န့ၣ် နီၢ်ဆံးခါဒိးစၢ် ဒိးဘၢန့ၣ် အဝဲလဲၤအီၣ်ဝဲပညၣ်ဖိန့ၣ်ဒီး ကဲဘူးဝဲဒၣ်ဒီးစၢ်န့ၣ်, စၢ်လၢအမ့ၢ်အံၣ်တဒူၣ်နီၤ, ဒီးအဝဲသံကၠိၣ်လိာ်ဝဲဖဲန့ၣ်, ဒီးဆူမဲာ်ညါတခါန့ၣ် မ့ၢ်နသုသ့ၣ်ညါယၤ ပှၤကိးဝဲကပၢ်စုတခါန့ၣ်, ကပၢ်စု, ကပၢ်စုသ့ၣ်ညါဝဲ, သ့ၣ်ညါနီၤ, အံၤအဟးယဲၢ်ယဲၢ်, အံၤအစုန့ၣ်အိၣ်ယဲၢ်လီၤ, လၢကပၤန့ၣ်, လၢကပၤလီၤ. အဟးကျိၤ ဟီၣ်ခိၣ်တဲာ်ထီၣ် တဲာ်ဝဲမးဟီၣ်ခိၣ်, အဝဲဟဲကနူၤလီၤန့ၣ်, လဲၤတကျိၤကပၢ်စု, အဝဲန့ၣ်ကပၢ်စုန့ၣ်ပအီၣ်မး, အဝဲဒၣ်နာ်က့ခီန့ၣ် ပတထံၣ်လၢအါအါလၢၤဘၣ်, မ့ၢ်အါလီၤတူၢ်ဧါ, မ့ၢ်ဂုၢ်အီၣ်ဝဲအါတလၢ ပှၤဒူၣ်န့ၣ် ပှၤပျုးလဲသးသ့မး, အအိၣ်ဟီၣ်ခိၣ်လါန့ၣ် ပှၤတထံၣ်အီၤဘၣ်. ကဲ ဒီပုၢ်ဝဲၢ်ဘၣ်ဃးလၢယတဲမကီၢ်ကပၢ်စုဧါ, ကပၢ်စုခါန့ၣ် အပျုးလဲသးသ့ ဘၣ်ဃးလၢ ဂုၢ်ကအီၣ် အဒုၣ်ဒါကအီၣ်န့ၣ် အဝဲဝၣ်ဟီၣ်ခိၣ်လါန့ၣ်ဧါ, ဝၣ်ဟီၣ်ခိၣ်လါကနူၤကနူၤထီၣ်န့ၣ် ဘၣ်ဆၣ်န့ၣ်ပှၤဒူၣ်န့ၣ် အအိၣ်မူန့ၣ် ဘူးကဒ်သိးဝံၤဖိဃီ ဘၣ်ဆၣ်သနာ်က့န့ၣ် အိၣ်ဟီၣ်ခိၣ်တယီၢ်ဘၣ်. ယသ့ၣ်ညါဒၣ်ပှဲၤန့ၣ်လီၤ ကၠီသ့ၣ်ဃံၣ်ဧၢ ကၠီဘီန့ၣ် မ့ၢ်အဲၣ်ဒိးသ့ပျးန့ၣ် ယအးလီၤက့ၤ ယုၢ်လၢနသ့ၣ်ညါန့ၣ် ယအဲၣ်ဒိးက့ၤသံကွၢ်နၤ လၢမကွၢ်နတဲတလံးထ့တဒုန့ၣ် အဘၣ်မနုၤဃိ အဝဲန့ၣ် အဝဲန့ၣ်ဘၣ်မနုၤဃိလဲၣ် အညၣ်လၢအဝံၣ်ကတၢၢ်န့ၣ်မ့ၢ်လံ, အဘၣ်မနုၤဃိလၢအဝဲန့ၣ်ဒၣ် အကဲယုၢ်တကလုာ်ယဲမးနီၤ, ဘၣ်မနုၤဃိလၢအမဲာ်န့ၣ် အအိၣ်တစဲးပံလဲၣ် အမဲာ်ဖုၣ်ဝဲန့ၣ် ဘၣ်မနုၤဃိ ယဆိကမိၣ်န့ၣ် ဒ်သိးလၢတၢ်တ့လီၤပာ်လီၤဝဲန့ၣ် အဝဲတဒ်သိးဘၣ်မး, တဂၤတမျိုး တဂၤတမျိုးတဒ်သိးဘၣ်. တၢ်လၢယုၢ်ဒီးအမဲာ်ဖးထီလၢအဝဲတဒုဒီးအမဲာ်အိၣ်မးတစဲးပံဝဲန့ၣ်, နကွၢ်ဝံၤန့ၣ် မဲာ်အိၣ်တကုာ်န့ၣ်, တၢ်တ့လီၤဝဲတမီၢ်န့ၣ်ဒီး အအိၣ်ဒၣ်ပှဲၤန့ၣ်လီၤ, ကါဃၢၤတအိၣ်ဘၣ်. လၢစီၤဘီမး စီၤဘီ တၢ်လၢယုၢ်န့ၣ် နသ့ၣ်ညါ အကလၢမျိုးလဲၣ် အဂ့ၤအကျိၤဒ်သိးလၢ အတၢ်ဝံၣ်တၢ်ဆၢ အကလၢမျိုး နသ့ၣ်ညါယုၢ်ဖဲလဲၣ်တကလုာ်လဲၣ်. ယုၢ်န့ၣ် ယုၢ်န့ၣ် ယသ့ၣ်ညါခံမျိုးလီၤ. နတဲယၤဒ်မ့ၢ်ယၤ အဝဲတမျိုးန့ၣ်ဒုး နၤဂ့ၤယၤဂ့ၤ နတဲမုၢ်ကဝဲန့ၣ် အဝဲ မ့မ့ၢ်မုၣ်ကနီၤဟ့ၣ်အီၣ်ယၤန့ၣ် အီၣ်ဝံၣ်ကိးမီၢ်ယၤ ဘၣ်မ့ၢ်တၢ်တဒုန့ၣ် အီၣ်တလီၤဘၣ်. ဘၣ်လီၤတလီ ၤ ယုၢ်တၢ်ခိၣ်ကၠူကၠူကျါန့ၣ် သုထံၣ်ဘၣ်ဧါ. ကိး တၢ်တၢ်န့ၣ် ပှၤပာ်နၢပသူ အကိးဝဲနၤသံယွဲၢ်ဝဲန့ၣ်လီၤ. နၤသံယွဲၢ်န့ၣ်လီၤ. တဲပတဲဘၣ် နၤသံယွဲၢ်န့ၣ်လီၤ. ဆံးဆံးလီၤ နီၢ်ဆံးဆံးလီၤ. အတဆံးယွၤဖးဒိၣ်ညါကဲအီၤ အတၢ်ခိၣ်ကၠူဖြ့န့ၣ် နၤသံယွဲၢ်န့ၣ်လီၤ. အဝဲသ့ၣ်ညါဝဲ သ့ၣ်ညါ ဝံၤဝံၤဘျီဒီး ယသ့ၣ်ညါန့ၣ် YouTube န့ၣ် YouTube ဖးဒိၣ်အိၣ်လၢစ့ပူၤကျါန့ၣ် တၢ်တဒူၣ်န့ၣ် ဒိၣ်မး ဒိၣ်မး အထဲထဲညါ နဲတၢ်ဒုးထဲထဲအိၣ်ဝဲလဲၣ် ပတဲပတၢ်ထဲန့ၣ်အိၣ်ဘၣ်ဝဲန့ၣ် ယအီၣ်ဝံၣ် ပှၤဂၤဒုးအီၣ်ဝံၣ်အတဲတဘၣ်ဘၣ် ယအီၣ်ဝံၣ်ခိပညီယလဲၣ် ပှၤတဲညၣ်ပှဲၤညၣ်တမံၤ ယအီၣ်ဝံၣ်ကတၢၢ်လီၤ. နဖီထံၣ်န့ၣ် ဒီကပၢၤန့ၣ် အီၣ်ဘၣ်သ့ဘၣ်ခးဒံးဧါ ဒီးသိအါန့ၣ် နဖၢဒီးမၤစလၤဘၣ်ကိးလၢပယီၤကီၢ်မၤစလၤန့ၣ် တၢ်နမူနစီဘၣ်ဘၣ်န့ၣ် ယအီၣ်ထံၣ်န့ၣ် ဝံပှၤတဲာ်ထူ မုၣ်ကနီၤဟဲကိးယၤခံဂၤသၢဂၤ နၢ်ဃုာ်လီၤဘၣ်. တမီၢ်န့ၣ် မီၢ်န့ၣ်ယၤ တၢ်ဝံၣ်တမီၢ်န့ၣ်ယၤ မီၢ်န့ၣ် လၢနခူၣ်အါ အါတက့ၢ်လၢတၢ်ဒူၣ်န့ၣ် ပအီၣ်ဘၣ်လၢပဒီဘၢ ပဒီဒံးထးလါဒိၣ်ဒူၣ်န့ၣ်နီၤ မ့မ့ၢ်ဒံးထးဖိဒူၣ်တကျၢၤဘၣ်. လၢနခူၣ်ဘၣ်န့ၣ် နခူၣ်ဘၣ်ဘျီဘျီဧါ. ခူၣ်ဘၣ်လံလၢပအိၣ်လၢပယီၤကီၢ်ခါန့ၣ် မ့ၢ် ပှၤအပူၤယီၤမး ယီၤမး အပူၤဒီးတမီၢ်သးဝံၤက့လီၤ တယီၤနီၣ်ဝံၤဘၣ်. ပှၤဒူမး မ့ၢ်တုၤလၢဝဲအိၣ်န့ၣ် နလဲၤမၤဘူးဘူးဂၤ ကိးကိးကကဲလီၤကိးတံၢ်လီၤ. ဒ်သိးနစုနဲ နလဲၤတူၢ်ဘၣ်ဒ်တၢ်န့ၣ် ယဲၢ်ဖျိဖျါထံကီးလီၤ. တဲဖျါထံကီးလဲၣ်. မ့ၢ်တုၤလၢနချုးဘျီန့ၣ် အတၢ်မၤဝံၤလံမ့ၢ် ဝံၤ. ကဲ လၢကၠီသ့ၣ်ဃံၣ်မး လၢယုၢ်လၢသ့ၣ်ညါဝဲလၢ အဝံၣ်ဧါတဝံၣ်ဧါ တၢ်ဂ့ၤမ့ၢ်အိၣ်တမံၤမံၤန့ၣ် ယဆိကမိၣ်ကၠီသ့ၣ်ဃံၣ်အသ့ၣ်ညါတၢ်အါနီၢ်ပှၤ ယကမၤတဲပျးဝဲယၤစဲးဖိယဲယၤန့ၣ် မ့ၢ်လၢယသ့ၣ်ညါအီၤဒီး ယုၢ်ဒီး ယသ့ၣ်ညါအအိၣ်ခံကလုာ်န့ၣ်, ယုၢ်ခံကလုာ်န့ၣ် အခီပညီအကိးဝဲဒၣ် ယုၢ်ခ့ပျီ, ယုၢ်ခ့ပျီဒီးယုၢ်က့ၤန့ၣ်, ပှၤခါသၣ်နၢမၤပ့ၢ်ဘၣ်, ဝံၤလီၤဒီးကိးဒၣ်လၢကၠီအ့, အိၣ်လီၤ, ယုၢ်က့ၤ, ယုၢ်က့ၤ ယုၢ်လီၤ, နာ်က့အနီၢ် ဒိၣ်နီၢ် ယုၢ်ခ့ပျီက့ၤမးမ့ၢ်ဧါ, မ့မ့ၢ်လၢယဆိကမိၣ်တနီၢ်တကမၣ်ဘၣ်န့ၣ် အနီၢ်ဆံးန့ၣ်ယုၢ်ခ့ပျီဒီး ပှၤဒိၣ်န့ၣ် မ့ၢ်တဘၣ်ဘၣ်န့ၣ် အကဒိၣ်တၢ်အဒ်သိးလီၤ. မ့ၢ်လၢအပိာ်ပာ်န့ၣ် မ့မ့ၢ်လၢပှၤကညီသ့ၣ် မ့မ့ၢ်ဒိၣ်တၢ်ပိာ်ခွါယၤ တဲဒီးဒိ အဝဲဒၣ်န့ၣ် ယုၢ်ခ့ပျီန့ၣ်နီၢ်ထီ ယုၢ်ခ့ပျီန့ၣ်, ယုၢ်ခ့ပျီန့ၣ် အနီၢ်ထီတဲာ်လၢပှၤကညီဒီး ဒိၣ်တၢ်ပိာ်ခွါနကွၢ်တအဲၣ်ဂ့ၤဘၣ်, အဝဲဒၣ် အဂ့ၤဂ့ၤ ယက့ၤ အဆူၣ်ဒီးနကွၢ်ဂ့ၤမး, တၢ်မ့ၢ်သးအိၣ်ဒ်န့ၣ် အခံပူၤလိၣ်န့ၣ် ပှၤတူၢ်တကျၢၤ. နတဲ ကၠီၤအ့မုၢ်ဂီၤန့ၣ် မ့ၢ်အညၣ်ဝံၣ်ယၤ. ကၠီၤအ့န့ၣ် ပှၤသးပှၢ်တဲကိၤဝဲ ကၠီၤသ့ၣ်ဖံတဲဝဲန့ၣ်, ကၠီၤအ့န့ၣ် ပှၤအီၣ်တဝံၣ်ဘၣ် ယန့ၢ်အီၣ်တဘျုးဒု ယလဲၤခိးတခူသၣ်န့ၣ်, ယုၢ်ခ့ပျီကၠီၤအ့ဧါ မ့ၢ်ဟဲန့ၣ် အနၢတထံၣ်န့ၣ် နသ့ၣ်ညါထံကီးလီၤ. ကယဲၢ်ယုၢ်န့ၣ် ယုၢ်ခိယုၢ်ဝါလီၤမၢ်လၢကၠီ တမ့ၢ်ဘၣ် ဒီးကၠီၤအ့ဒီးအဝဲ အမံၤဖးမုာ်ယၤဒီး အမံၤလၢကၠီၤ, တၢ်လၢကၠီၤအ့န့ၣ် ဝံၣ်ဝံၣ်န့ၣ် ပှၤတဲဝဲဒၣ်ဝံၣ်လၢအဃ့ တဲဒၣ်န့ၣ်, ကၠီၤအ့န့ၣ် ကၠီၤအ့န့ၣ် နတဲအညၣ်အတဝံၣ်ဘၣ်မ့ၢ်ယၤဒီး အနၢမ့ၢ်ယၤ, နမ့ၢ်ကနၣ်လၢအမံၤန့ၣ် အညၣ်ကဘၣ်ဝံၣ်မုာ်, အမံၤသီၣ်ကၠီၤအ့ ကၠီၤအ့ ကၠီၤအ့ မၤညီလၢညၣ်တဖျၢၣ်န့ၣ် ကၠီၤဖျၢၣ်န့ၣ် မၤလီၤမၢ်ဝံၤအီၤ, မၤညီညီအ့န့ၣ်ဝံၤလီၤ, တၢ်အဝဲ တမ့ၢ်ဘၣ်ပတဲလၢယံၤလီၤ, အဝဲ အတဲဒၣ်ခီပညီယီၢ်မးလီၤ, ပတတဲလၢဂၤဖီမး ပတဲယုၢ်ကၠီၤအ့န့ၣ်လီၤ, မၤထီၣ်မဲာ်ညါလၢညၣ်ဖျၢၣ်န့ၣ်ကဲလံ လီၤတံၢ်လံဝဲန့ၣ်, အဝဲဒၣ် ကၠီဘီပသ့ၣ်ညါလံ, ပခံဂၤပအီၣ်ဘၣ်လံ နကတဲ, ဘၣ်ဃးလၢယကတဲနီၤနီၤ, ဘၣ်ဃးလၢတၢ်လၢယုၢ်ခ့ပျီန့ၣ် အဝဲန့ၣ်အခံပူၤနၢ, နလဲၤဖီၣ်တၢ်ပူၤပူၤန့ၣ် ဒိဝဲဃိဒီးသ့ၣ်တၢ်ခိၣ်ခိးလဲၤလိ ဘၣ်ထံၣ်ယုၢ်ပၢၢ်ထီၣ်နီၤဒုလဲၣ်, အခိးတၢ်လိၣ်န့ၣ် ဘၣ်သ့ၣ်ညါအိၣ်လၢကၠီၤအ့တဒုတီတီ, အခံပူၤနၢယၤ အဝဲန့ၣ်ဘၣ်ဃးဒီး အကဲယုၢ်တကိးယုၢ်အီၣ်လိာ်သးဘၣ်ဒိၣ်န့ၣ်, မ့ၢ်တိၢ်န့ၣ်ကၠီၤအ့ယါပျီဝဲန့ၣ်, အဝဲဒၣ်ယုၢ်ခ့ပျီအီၣ်ပျီလီၤ. ယုၢ်ခ့ပျီကၠီၤအ့န့ၣ် အနၢ်ဒ့ခံဒီးတၢ်ဖုညီန့ၣ်, မ့မ့ၢ်ယုၢ်ခ့ပျီန့ၣ် အဒိၣ်တၢ်ဂ့ၤ, မ့မ့ၢ်ကၠီၤအ့န့ၣ် အဒိၣ်တၢ်လၢ်အၢ, မ့မ့ၢ်ပိာ်ခွါန့ၣ်သ့ၣ်န့ၣ် ပှၤတဲဒၣ်ပိာ်မုၣ်တစဲးဘၣ်တဒိၣ်ဘၣ် ဘၣ်မနုၤဃိလဲၣ်, အတီၤထီ အခံဖုၣ်ဂဲၤ, အတီၤထီမးအံၤ, အခံကိၢ်အတီၤထီမးဟးန့ၣ်, အဒိၣ်တၢ်တဒ်သိးလၢအဂၤဒိၣ်ဘၣ်, မ့ၢ်လဲၤဆူန့ၣ်ဒုး မုၣ်ကနီၤ ကးဘၢနၤဒ့ခံနာ်က့ မ့ၢ်တဲထီၣ်သးထံၣ် မုၣ်ကနီၤကၠီၤအ့လီၤ, မုၣ်ကနီၤကၠီၤအ့လီၤ, မ့မ့ၢ်ကၠီၤအ့အဃိန့ၣ် ဘၣ်ဆၣ်နာ်က့ ဖးဒိၣ်န့ၣ် အဂ့ၤကသံၣ်အိၣ်တမံၤ, အဂ့ၤကသံၣ်ခီဖျိလၢအဝဲဒၣ် မ့ၢ်အခံလိၣ်န့ၣ် အဘၣ်လၢတၢ်သးဘံးဘၣ်လီၤ, အခံပူၤန့ၣ်, အခံပူၤတၢ်နၢလိၣ်န့ၣ်, အိၣ်တၢ်ပီၣ်လၣ်ဝဲတဝဲ မ့ၢ်န့ၢ်အီၤန့ၣ် ဘျးဝဲအခံပူၤန့ၣ် နကိညါက့ၤ, အဘၣ်တၢ်သးဘံးဘၣ် ခီဖျိအနၢတမုာ်ဘၣ်ဒံးဧါ, အဝံၤဘျီန့ၣ် အသ့ၣ်ဝဲန့ၣ်ကတဲလဲၣ် နဃုဝဲကီဒိၣ်မး တၢ်လၢအသ့ၣ်ဝဲန့ၣ်ထံၣ်ကျီဘၣ်, ပှၤဟးအံၤ နကွၢ်နံၣ်ယစိၤလါစိၤ နဟးကွၢ် နကတိၤဝဲကၠီၤအ့တဒု ယုၢ်ခ့ပျီဒု နကတိၤလီၤဘၣ်, အဝဲတနံၤပလဲၤဒီးကဲ ကံၣ်ကၠီ ပထိၣ်က့ၤထီၣ်တၢ်ကပၤန့ၣ် ယုၢ်ခ့ပျီ, ယုၢ်ခ့ပျီတၢ်ဒ်န့ၣ်, အန့ၣ်ပပိာ်တိၤဝဲတနံၤန့ၣ်, နတိၤကျီဘၣ်န့ၣ်, ကၠီၤအ့န့ၣ်နးဂၤဒီး, ကၠီၤအ့န့ၣ်လီၤတံၢ် နထံၣ်ကျီဘၣ်, မ့မ့ၢ်လၢယုၢ်ခ့ပျီဒု တတဲဒီးအညၣ်ဒုဝံၤမးနၤ, အညၣ်တဲာ်မး, တၢ်မ့ၢ်နဘၣ်ကၢ်အီၤမ့ၢ်ဝဲန့ၣ်, အခံပူၤနခါန့ၣ် နမ့ၢ်န့ၢ်ပိၢ်လီၤယၤ ဝဲလီၤကိးဝဲအခံပူၤလိၣ်န့ၣ်, အဝဲန့ၣ်နပဲဖၠးဝဲန့ၣ်, အခီပညီကွဲးကဝီၤဝဲအခံ, တၢ်တမံၤမးတမၤဘူးဘၣ်ဝဲန့ၣ်, ခါဆူညါန့ၣ် သနာ်က့န့ၣ် နမ့ၢ်ထံၣ်လၢခံန့ၣ် ကွဲးကဝီၤဝဲဝဲဆူလီၤလၢဖးစံးတဲပူၤန့ၣ်, အဝဲန့ၣ်နကန့ၢ်ပီၢ်ခံပီၢ်ဒံး, ဒီးအဝဲန့ၣ်လီၤတံၢ်လံ, အဂ့ၤကသံၣ်ဒီး, ကၠီၤအ့ခံပူၤဝဲဒၣ်အ့ ယုၢ်ခ့ပျီခံပူၤန့ၣ်, အဂ့ၤကသံၣ်တဘိယဲ, တၢ်မ့ၢ်သးဒ်သိးဝဲဒၣ်ပသးဘံးဝဲပတအီၣ်ဒီးဝဲနီတဘျီဘၣ်မး မ့ၢ်ပာ်တဲဝဲဒ်လီၤတံၢ်လံ, ယကဖၠးကၠီသ့ၣ်ခံထါတဲ, အဝဲဒိမုၣ်ကနီၤတဂၤ, န့ၢ်လီၤယုၢ်ခ့ပျီဒု, တၢ်လၢယုၢ်ခ့ပျီခံပူၤနၢဒိၣ်နီၢ်ကၠီၤအ့, ဒိဝဲ, မုၣ်ကနီၤကူးန့ၢ်အီၤ ကၠီဘီဧၢ, နမ့ၢ်အဲၣ်ယၤနအီၣ်ဝဲ ယုၢ်ခ့ပျီခံပူၤတလိၣ်အံၤ, ယကၣ်န့ၢ်နၤမံကကနၤလၢနာ်က့နၢဖံလီၤ, မ့ၢ်ကန့ၣ်ဒီးယဟ့ၣ်ဖီၣ်နၤထံၣ်နကအီၣ်ဧါ, ယကအီၣ်ဝဲ ယတၢ်ကူၣ်အိၣ်ဒီး, ယကိးကသါအီၣ်ဒီး, လၢဖံးညၣ်လၢညါယအီၣ်ဒီး, နမသူၣ်န့ၣ် ယက့ၤလီၤဖီပူၤပူၤ ယပာ်ဝဲတပၢၢ်ဖိဒီး, ယကိးကသါထံၣ် ယအီၣ်မီၢ်ခံမီၢ်ဝံၤလီၤဒီး ယစံၣ်လီၤလၢတၢ်ချၢန့ၣ်, တၢ်ကူၣ်ဝံၤ တၢ်ကူၣ်ဝံၤ, တူၢ်ဆါထဲယၤ, ပှၤဘၣ်ဆၣ်သနာ်က့ဒီး မ့ၢ်ယုၢ်ခ့ အဝဲဒၣ်နတဲယုၢ်ခ့ပျီအခံပူၤဒီး ပှၤတပာ်ယၤဘၣ်, အဲၣ်ဒိးနဘၣ်မၤအီၣ်သ့ မ့ၢ်သ့ညၣ်ဝံၣ်တၢၢ်ယဲလီၤဝဲဒၣ်န့ၣ် နဘၣ်ကၢ်န့ၣ်, ဘၣ်ဆၣ်ခံပူၤလိၣ်ဒီး ပှၤတအီၣ်ကျီဘၣ်, ပှၤတအီၣ်ကျီဘၣ်ဒီး နာ်က့ဒီး ဒီပုၢ်ဝဲၢ်နီၤ တဲပျးသုယဲ သုမ့ၢ်ကွၢ်ဘၣ် ပ channel တၢ်တခါအံၤနီၤ လၢမူဒါ comedy, အဝဲသုမ့ၢ်န့ၢ်အီၣ်ဘၣ်ယုၢ်ခ့ပျီဂ့ၤ ကၠီၤအ့ဂ့ၤန့ၣ် ပာ်ဃာ်ခံပူၤ, သုမ့ၢ်လၢယိၤကီၢ်ကစၢၢ်ခိၣ်မး, သုမ့ၢ်တမၤဘၣ်နာ်က့ ဟဲဆါန့ၢ်ယၤခံပူၤတဆူတပီၢ်, ဟ့ တမ့ၢ်လၢပမၤဘၣ် ကွံာ်လၢ တမ့ၢ်တၢ်တဲတၢ်ဂၤဘၣ် ခံပူၤတဆူတပီၢ်န့ၣ် ယလဲၤပက့ၤတ့ကသံၣ်န့ၣ်မး, ပဒီပုၢ်ဝဲၢ်လၢကီၢ်ချၢတမၣ်လီၤပှၤက့ၤလၢ နတဲကီၢ်ကၠီၣ်တဲၣ် ပသ့ၣ်ညါတၢ်အါလၢကံၢ်မဲကစၢၢ်ခိၣ်ဘၣ်န့ၣ်, အဝဲတဲဘၣ်ယၤကသံၣ်တဘျုးမံၤ, ဘၣ်ဆၣ်နာ်က့ဒ်သိးလၢ အဝဲနဘၣ်သးဃ့အီၤမး, တၢ်ဃ့ဝံၤန့ၣ် ယီၤတကွဲကၠီန့ၣ် မ့ၢ်သ့န့ၣ် အဝဲယဲၢ်ဘျဲၣ်ယါန့ၣ်နီၤ တလိၣ်ဒုးအီၣ်အါဘၣ် ဖိသၣ်သးဘံန့ၣ်ဘျါ ထဲယုၢ်ခ့ပျီန့ၢ်အီၣ်တဒုန့ၣ် နမၤန့ၢ်ထံခွးတဘ့ၣ် နသ့ဃၢၤလီၤခံပူၤယါ နဒုးအီၣ် ဖိသၣ်လၢသးဘံန့ၣ်ဘျါပှဲၤ အဘျါဒံး တၢ်မ့ၢ်လၢနဃုတဘၣ်လီၤဝဲန့ၣ် ဒီးပထံၣ်မးမးလဲၣ် နၢတမုာ်ဘၣ်ပတခးဘၣ် ယဒၣ်ယ နၤကၠိယမဲထံၣ်အခါဒုး ဆိကမိၣ်ယဒၢးန့ၣ်ယုၢ်အါန့ၣ် အသၣ်မံၤအီၤဒိၣ်ပျံၤက့ၤလၢယုၢ်အီၤဒီး ယက့ၤပာ်ယုၢ်ခ့ပျီအခံပူၤကဲ မ့ၢ်ယၤန့ၣ်ခံဂၤအံၤ အဝဲ မုၣ်ကနီၤဒိၣ်တၢ်ဂ့ၤခံခံလၢ်လၢ်ဂၤန့ၣ် ဒိၣ်တၢ်ဖးဂ့ၤညါ အခံပူၤမ့ၢ်နၢဒ်သိးယုၢ်ခ့ပျီန့ၣ် ဆိကမိၣ် တမၤဘၣ် အဝဲန့ၣ် မ့ၢ်ပလဲၤနီၢ်လၤဖိ ယကမၤနီၢ်လၤဖိလီၤ ယဲဒၣ်န့ၣ် ယကမၤနီၢ်လၤဖိလီၤ. မ့ၢ်လၢတၢ်ဂ့ၤသ့ဝါသ့အခံပူၤနၢဂၤ ယတမၤဒၣ်ဘၣ်. နာ်က့ဒုး ယုၢ်ခ့ပျီဒုး နာ်က့ဒုး မ့ၢ်သ့ဃၢၤဝံၤကဆီဒီဒုးတဲတဘၣ်ယဲဘၣ်. မ့ၢ်တၢ်လၢန့ၣ် ပှၤတဲဒၣ် ဘၣ်ဘျီန့ၣ် မ့ၢ်န့ၣ် ခီလီၤအီၣ်လၢကဒီး သ့အလိၤဒဲးန့ၣ် အီၣ်အီၣ်မး အီၣ်ဘၣ်ဘၣ်. တဲတၢ်ဘၣ်ပိာ်ယဲဒီပုၢ်ဝဲၢ်နီၤ ဝံသးစူၤလီၤ တဲတၢ်အထံၣ်ဒီးလၢအမံၤယါန့ၣ်မး ပှၤမုၣ်ကနီၤ ပှၤပိာ်မုၣ်အဒိၣ်တၢ်ဂ့ၤတဂ့ၤ တမီၣ်လၢအခံကိးကနၢသိး ယုၢ်ခ့ပျီကၠီအ့ဒုးတအိၣ်ဘၣ်မး တၢ်မ့ၢ်ကၠီဘီဒုး အဲၣ်ဒိးတဲအါထီၣ်တၢ်တဲယါန့ၣ်လီၤ မ့ၢ်ယၤကၠီခံ အဒိ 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 အဒိလီၤ. တဲယုၢ်တမျိုးဒံး အိၣ်လၢ ဒၢးပူၤန့ၣ် ယုၢ်မနုၤလဲၣ်. ကိးဒၣ်ယုၢ်ဒၢးမး တၢ်ဒ်န့ၣ် တဲနၤ ယဒၢးန့ၣ် အိၣ်ရၣ်တဲနၤ သၣ်မံယီၤပျံၤက့ၤအီၤန့ၣ် ယသၣ်မံယီၤရီန့ၣ်နီၤ ယသၣ်မံယီၤဒီးအိၣ်လွံၢ်ဒုး ဒီးယုၢ်ဒီးဟဲအီၣ်ဒၣ် ယပာ်တၢ်ချံဒံးဒါယၤ အီၣ်တၢ်လၢမးမးဒီး အဒိလူၢ်ခ့ချံအဒံချံအဒုးသရဲးပျီလီၤ ပျီ သၣ်မံယီၤဒၢးဝဲလွံၢ်ဒုးန့ၣ် မၤဘူးနီတဒုဘၣ်သ့ ပှၤသၣ်မံယီၤပျံၤဝဲန့ၣ် ယဆိကမိၣ်ယမ့ၢ်နာ်ယုၢ်ခ့ပျီအခံပူၤလိၣ်ယက့ၤပာ် အလီၤမၢ်လၢကၠီ အလီၤမၢ်အပျံၤဝဲ နပာ်ကွၢ်လၢနဒၢးပူၤ အဝၣ်အူထီၣ်ပူၤဝဲန့ၣ် နဒၢးဒီဖျၢၣ်န့ၣ် မ့ၢ်လၢယုၢ်န့ၣ် တဟဲထီၣ်နဒၢးဘၣ် စ့ဝဲန့ၣ် အထီၣ်ဘူၣ်ဝဲအပျံၤဝဲ အဝဲခီလီၤဘၣ်တၢ်န့ၣ် မ့ၢ်ဝဲ မ့ၢ်ဝဲ အဃိသတးန့ၣ် ပတဲဘၣ်ဃးလၢယုၢ်ဂ့ၤတဲာ်တဲာ်ယုၢ်န့ၣ် အိၣ်ဒီဒူၣ်ဒီထၢဒံး ပတဲတလၢာ်တကၠီဘၣ် တဲဘၣ်တလၢာ်ဘၣ် ဘၣ်တလၢာ်ဘၣ် နာ်က့အဘၣ်မး တၢ်မ့ၢ် တမ့ၢ်လၢပ ပမ့ၢ်တဲအါဒီးတၢ်ဆၢကတီၢ်ကလဲၤအါ လၢခံတဘျီ comment သ့ဒီပုၢ်ဝဲၢ်နီၤ ဟဲတဲအါထီၣ်ကနၤ ဘၣ်ဃးလၢယုၢ်လၢသုတနၢ်ဟူဘၣ် အမံၤသုတအီၣ်ဘၣ်နီတဘျီဘၣ် ပကတဲပၠးကနၤ ခဲဒီပုၢ်ဝဲၢ်ဘၣ်ဃးလၢယုၢ်အဂ့ၢ်အကျိၤဒီး ပနၢ်ပၢၢ်အီၤတအါ ထဲန့ၣ်တၢ်ဘၣ် ပနၢ်ပၢၢ်အီၤပှဲၤန့ၣ်ဒီးပတဲအီၤပှဲၤန့ၣ် ဒ်သိးပတဲန့ၣ် ဒီပုၢ်ဝဲၢ်ဟ့ၣ်ကူၣ်ဟ့ၣ်ဖးပှၤသ့ ဒီးတဲကျၢၤတဲအါထီၣ်ပှၤသ့နီၤ ပှၤလၢ ပမ့ၢ်တဲလၢယုၢ်လၢကီၢ်ချၢ အဝဲလၢကီၢ်လါမ့ၢ်ဂ့ၤဒီး တဒ်သိးယုၢ်ဖံဘၣ်. ဖဲအံၤန့ၣ် ပှၤကိးဝဲ ယုၢ်အိၣ်ဒံးတကလုာ်ဒီး ကိးဝဲယုၢ်ဝါမဲနီၤ. ဒီးပသ့ၣ်ညါန့ၣ် ယုၢ်ဝါမဲန့ၣ် ဟဲအီၣ်သ့ၣ်သၣ်န့ၣ် အဝဲန့ၣ် ညၣ်ကပုာ်ယဲၢ်နီၢ်ဖးဒိၣ် အဆူၣ်သွါ အနၢ်လဲ အနါဒ့ခံဒိၣ် ဒီးပအီၣ်ဝံၤ အဲၣ်ဒိးဝံၣ်လၢဃ့ယဲၢ်တၢ်ခါန့ၣ် တဲကတၢၢ်က့ၤလၢယုၢ်ဝါမဲနီၤ. အကတၢၢ်န့ၣ် ကၠီသ့ၣ်ခံ အဲၣ်ဒိးတဲမတၤဒ်လဲၣ်. မ့ၢ်အကတၢၢ်ဒုး အဲၣ်ဒိးတဲက့ၤ ယလဲၣ်ဒုး ဒီပုၢ်ဒီဝဲၢ်လၢအဝဲဒၣ် ကွၢ်ဒိးတၢ်တဖၣ်နီၤ, အခါဒၣ်လၢပ YouTube လၢအသီဖျၢၣ်နီၤ, channel လၢအသီဖျၢၣ်န့ၣ်, မ့ၢ် ဒီးဝဲတၢ်မၤဘူၣ်မၤဘါလၢပှၤ အဝဲပှၤလိၣ်ဘၣ်ပတၢ်မၤစၢၤ မ့ၢ်ဝဲ ဒ်သိးလၢ YouTube ဖျၢၣ်န့ၣ် ဒ်လၢ မ့ၢ်ကၠီဒုဒီး ဒ့ဖိပာ်လီၤသးလၢ မ့ၢ်န့ၣ်ကၠီဒုဃီဒီး အဝဲဒၣ်န့ၣ်လၢအတၢ်မၤစၢၤလၢအတၢ်အိၣ်သးလၢကလဲၤလၢအမဲာ်ညါလဲၤလဲၤလီၤမး, ကမၤစၢၤဒၣ်လၢလၢဘၣ်ဒီး ဖဲလဲၣ်ဖဲလဲၣ်ဒီး ကွၢ်ဝဲမ့ၢ်ကၠီဒုဒီး အကမၤစၢၤလဲၤလဲၤလီၤ. အဃိတၢ်ဒီး အဝဲဒၣ်ဒီပုၢ်ဒီဝဲၢ်လၢ အအိၣ်ကီၢ်ပူၤမ့ၢ်ကီၢ်ချၢမ့ၢ်ဂ့ၤနီၤ, အိၣ်ကီၢ်ကညီမ့ၢ်ဂ့ၤ ယိၤကီၢ်မ့ၢ်ဂ့ၤနီၤ, အဝဲဒၣ်မ့ၢ်ထံၣ်ဘၣ်ဒီး ပဝဲဒၣ်သ့ၣ်တဖၣ်ဒီး ဟဲက့ၤဟ့ၣ်ဘါပှၤယဲနီၤ, ဟဲက့ၤဟ့ၣ်ဘါပှၤဒီး အဝဲဒၣ် မ်နသုဝဲဒၣ်လၢသုဝဲကိးဂၤဒီး ယွၤလၢအကဆိၣ်ဂ့ၤဘၣ်နသုထီဘိန့ၣ်လီၤ. တၢ်ဘျုးဒိၣ်မးလီၤ အဝဲန့ၣ် ကၠီသ့ၣ်ခံ အဝဲတၢ်စံးဘျုးစံးဖှိၣ်နီၤ ကၠီဘီမး အဲၣ်ဒိးတဲတၢ်မံၤမံၤယါ ယဝဲဒုဒီး ယတဲတၢ်တဘၣ်အါက့ၤဘၣ်မ့ၢ်ဧါ, ဘၣ်ဆၣ်ဒီးကၠီသ့ၣ်ခံတဲမ့ၢ်ဝဲဒၣ်လၢပှဲၤလံ, ဘၣ်ဆၣ်တမူတကိး အိၣ်အယံာ်အဘူးဘၣ်မ့ၢ်ဧါ, မ့ၢ်ထံၣ်လီၤ YouTube channel တၢ်တဖျၢၣ်အံၤ, အဝဲမၤစၢၤပှၤမ့ၢ်ဧါ, subscribe ပှၤ ကိး like ကိး share ပှၤက့ၤနီၤ, comment ဟ့ၣ်ဂံၢ်ဟ့ၣ်ဘါကွၢ်စၢၤ န့ၣ်လီၤ. OK ပှၤကညီလၢဟ့ၣ်ဂံၢ်ဟ့ၣ်ဘါပှၤဖးမးန့ၣ်ဒီး မၤက့ၤအီၣ်အိၣ်ဆူၣ်အိၣ်ချ့ဒီးကိးဂၤဒဲး, တၢ်ဘျုးဒိၣ်မးလီၤလၢ ယစံးဘျုးဒီပုၢ်ဒီဝဲၢ်ကိးဒံကိးဂၤဒဲး, ဘၣ်မနုၤလဲၣ် ယပလၢၢ်ဘၣ် ဒီပုၢ်ဝဲၢ်သ့ၣ်တဖၣ်လၢ အဆှၢဃီၤ တဲဒ်လဲၣ် အသးဂ့ၤသူၣ်ဂ့ၤသးဝါလၢမၤစၢၤတၢ် ဒီဒူၣ်ဂ့ၤဒ်သိးသိးပုၢ်ဒ့န့ၣ်လီၤ. ဘၣ်ဆၣ်ပုၢ်ဒ့တဂၤဃီဒီး ဟဲက့ၤအိၣ်ဘၣ်တုၤချါ အတၢ်ပာ်လီၤသးသ့ၣ်တဖၣ်နီၤ, ဒီးတၢ်မၤထီၣ်ကဒါ channel လၢအနီၢ်ကစၢ်အမံၤလီၤဆီဆီဒၣ်တဖျၢၣ်အံၤန့ၣ်, အဝဲတၢ်ပညိၣ်ကွၢ်စိန့ၣ် တမ့ၢ်လၢအဂီၢ်နီတထံၣ်နီတဘျီဘၣ်. အဝဲန့ၣ်တဲဝဲစ့စ့လီၤ. အဃိသတးန့ၣ် ပှၤလၢစၢ်ပလဲၤကွၢ်မ့ၢ်အိၣ်ဒီးအိၣ်အိၣ်ဘၣ်ဆိ ကၠီဒံနိ ကၠီသ့ၣ်ဃံၣ်ဧၢ ကၠီဘီဧၢ, ကန့ၣ်အဃိသတးန့ၣ် ပသးခုဒိၣ်မး လၢ ပထံၣ်ဘၣ်အတၢ်အဲၣ်တၢ်ကွံဒီးတၢ်သးတုာ် တမ့ၢ်ထဲပဒ့ဖိမူဒါဘၣ် ပဒီပုၢ်ဝဲၢ်အါဂၤ လၢအစုတသုးလၢတၢ်မၤစၢၤပှၤလၢအလိၣ်တၢ်မၤစၢၤအဂီၢ်ဘၣ်. အဃိန့ၣ် ပဆၢဂ့ၤဆၢဝါသုကိးဂၤဒဲး ဒီးပဆၢဂ့ၤဆၢဝါ ဆိစ့ၢ်ကီးပဒ့ဖိမူဒါလၢ ပဒ့ဖိအတၢ်တိာ်ပာ်လၢအဂ့ၤသ့ၣ်တဖၣ်န့ၣ် ကစၢ်ယွၤကဆိၣ်ဂ့ၤအီၤကလဲၤတုၤလၢဖီတၢၣ်လၢအဆိးက့ၤ ကဒိးန့ၢ်ဘၣ် တၢ်ဟဲနုာ်တခါခါလၢကဆီၣ်ထွဲတဲတဲအီၤ ပဒ့ဖိန့ၣ် မ့ၢ်ထုးထီၣ်ဝဲလၢအထၢၣ်ပူၤန့ၣ် ထုးထီၣ်ဝဲအါတလၢလံ ပမ့ၢ်တဲန့ၣ်လီၤ. အဃိန့ၣ် အဲၣ်ဒိးမၤထီၣ်တၢ်တခါလၢမ့ၢ် ပဒိးန့ၢ်တၢ်မၤစၢၤလံန့ၣ် မ့ၢ်ပသ့ၣ်ညါမၤစၢၤက့ၤတၢ်က့ဧါလၢပခိၣ်ပဃၢၤယါန့ၣ် အဝဲအတၢ်ဆိကမိၣ်ပာ်သးခါန့ၣ် ပတီၢ်ထီဒိၣ်မးနီၤ. အဃိသတးန့ၣ် ပစံးဘျုးအီၤတလၢတကၠီဘၣ် ဒီး ပစံးဘျုးစ့ၢ်ကီးပဒီပုၢ်ဝဲၢ်ကွၢ်ဒီးလၢပီၣ်ထွဲ အမူဒါ comedy အဝဲဒၣ် အ channel တခါအံၤ တၢ်ထံတၢ်တီယွၤကဟ့ၣ်က့ၤနၤအါန့ၢ်အလီၢ်အစးတဖၣ်စး တၢ်ဘျုးဒိၣ်မးလီၤ.